ဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤန့ၣ် လါအ့ဖြ့ထီၣ် 3 သီ 2022 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ယကပာ်ဖျါထီၣ်န့ၢ်သုဘၣ်ဃးဝဲဒၣ်လၢတၢ်ခးသံလိာ်သးကဲထီၣ်ဝဲဒၣ်လၢ Sacramento ဝ့ၢ်န့ၣ်လီၤ. Sacramento န့ၣ် မ့ၢ်ဝဲဒၣ် California ဝ့ၢ်ခိၣ်, ဒီးလၢတနံၤညါအံၤ downtown ကျဲမုၢ်ခိၣ်အဖီခိၣ်လၢ restaurant သ့ၣ် တၢ်အီၣ်ကျါသ့ၣ် ဒီး bars သ့ၣ်အိၣ်ဝဲဒၣ်အလီၢ် night club သ့ၣ်အိၣ်ဝဲဒၣ်အလီၢ်န့ၣ် တၢ်ခးလိာ်သးကဲထီၣ်ဝဲဒၣ်အံၤန့ၣ် ပှၤသံဝဲဒၣ်ဃုဂၤဒီးဘၣ်ဒိဝဲဒၣ် 18 ဂၤညါန့ၣ်လီၤ. Sacramento Police Department ပာ်ဖျါထီၣ်ဝဲဒၣ်လၢ တၢ်ခးလိာ်သးဝဲအံၤန့ၣ် မ့ၢ်ဝဲဒၣ် တၢ်စုဆူၣ်ခီၣ်တကးလၢအပၣ်ဃုာ်ဝဲဒၣ်ဒီးကျိတၢ်စုဆူၣ်ခီၣ်တကးလၢအလီၤပျံၤလီၤဖုးဖးဒိၣ်တခါန့ၣ်လီၤ. ဒီးကဲထီၣ်ဝဲဒၣ်လၢဂီၤခီဂီၤဂီၤလၢ 2 နၣ်ရံၣ်အဆၢကတီၢ်တဝဲဖဲန့ၣ် လၢ 10 ဒီး K Street အဘၢၣ်စၢၤဖဲန့ၣ် လၢအမ့ၢ်ဝဲဒၣ်တၢ်လီၢ်လၢမံၤဟူသၣ်ဖျါဝဲဒၣ်လၢ night life area မ့ၢ်ဝဲဒၣ် တၢ်လီၢ်လၢပှၤလဲၤထီၣ်ဝဲဒၣ် night club သ့ၣ် bars သ့ၣ် ဒီးတၢ်အီၣ်ကျါသ့ၣ်အိၣ်ဝဲဒၣ်အလီၢ် လၢတၢ်ခံးတၢ်မုာ်တၢ်ပျီအိၣ်ဝဲဒၣ်အလီၢ်န့ၣ်လီၤ. ဒီးတၢ်ခးလိာ်သးကဲထီၣ်ဝဲဒၣ်ဖဲန့ၣ်န့ၣ် လၢဂီၤခီ 2 နၣ်ရံၣ် ဝံၤအလီၢ်ခံန့ၣ် တၢ်အ့ၣ်လိာ်ဝးလိာ်သးကဲထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးတၢ်ပာ်ဖျါထီၣ်ဝဲဒၣ်လၢ ပှၤသံဝဲဒၣ်ဃုဂၤန့ၣ် အပိာ်မုၣ်သၢဂၤ ဒီးအပိာ်ခွါသၢဂၤန့ၣ်လီၤ. ဒီးလီၤဂာ်ဝဲဒၣ်လၢ တၢ်ခးလိာ်သးတဘျီညါအံၤန့ၣ် ပှၤခးကျိန့ၣ် မ့ၢ်ဝဲဒၣ်ပှၤတဘျုးဂၤညါန့ၣ်လီၤ. ကဲထီၣ်ဝဲဒၣ်လၢဂီၤခီ 2 နၣ်ရံၣ်တခီထဲန့ၣ်ညါ ပှၤကိးဝဲဒၣ် 911 တဂၤ, ဒီးအဝဲတဲဝဲဒၣ်လၢ အဝဲအဖိခွါလၢအအိၣ် 38 နံၣ်စ့ၢ်ကီး သံစ့ၢ်ကီးဝဲဒၣ်လၢတၢ်ခးသံလိာ်သးကဲထီၣ်ဝဲဒၣ်အံၤန့ၣ်လီၤ. ဒီးဖဲလၢပလံးဟဲတုၤဝဲဒၣ်လၢတၢ်ခးသံလိာ်သးကဲထီၣ်လီၤန့ၣ် အဝဲထံၣ်ဝဲဒၣ်လၢပှၤဘၣ်ဒိဘၣ်ထံးသ့ၣ်တဖၣ် ဒီးပှၤဃ့ၢ်သ့ၣ်တဖၣ်ကိးပသူတနီၤ, ဒီးတၢ်တၢထီၣ်တၢလီၤဝဲဒၣ် ဒီးတၢ်သွံၣ်တၢ်စီၤသ့ၣ်တဖၣ်ဝံၤဝဲဒၣ်အသးန့ၣ်လီၤ. ဒီးလၢဖဲန့ၣ်န့ၣ် ပှၤအမံၤလၢ Pamela Harris ဒၣ်ဝဲ အဝဲအိၣ်ဝဲဒၣ်လၢ ပှၤတြီဃာ်တၢ်ကျိာ်ဘီအလီၢ်ခံ ဒီးအိၣ်ခိးဒိကနၣ်ဝဲဒၣ်အဖိခွါ Sergio အတၢ်ကစီၣ်န့ၣ်လီၤ. တဲဝဲဒၣ်အဖိခွါဒၣ်ဝဲလဲၤဝဲဒၣ် night club လၢ London night club ဒၣ်ဝဲ လၢ Saturday ဟါလီၤခီဒၣ်ဝဲ, ဒီးတုၤလၢခဲအံၤန့ၣ် တဟဲက့ၤဒံးဘၣ်. ဒီးလၢခံဒၣ်ဝဲန့ၣ် အဝဲသ့ၣ်ညါဘၣ်ဝဲဒၣ်လၢပှၤသံဃုဂၤအကျါန့ၣ် ပာ်ဃုာ်စ့ၢ်ကီးဝဲဒၣ် အဝဲအဖိခွါန့ၣ်လီၤ. ဒီးအဝဲတဲဒၣ်လၢအဖိခွါန့ၣ်မ့ၢ်ပှၤတဂၤလၢအသူၣ်ဖှံသးညီ ဒီးအအဲၣ်ဝဲဒၣ်တၢ်လဲၤထီၣ်ဝဲဒၣ် party မ့ၢ်ဂ့ၤ မ့ၢ်ပှၤလၢအနံၤကမှံထီဘိဒီး အဲၣ်ရ့မုၣ်ရ့သကိး, ဒီးတၢ်ကဲထီၣ်ဝဲအံၤန့ၣ် မ့ၢ်တၢ်လီၤကမၢကမၣ် ဒီးလီၤဂာ်ဒ်တၢ်မံမီၢ်အသိး, ဒီးသးတတူၢ်ဘၣ်ဝဲဒၣ်လၢအမ့ၢ်ဝဲဒၣ်တၢ်နီၢ်ကီၢ်ဒၣ်လဲာ်ဘၣ်. ဒီးတၢ်ခးသံလိာ်သးဝဲအံၤန့ၣ် ကဲထီၣ်ဝဲဒၣ်လၢ အပူၤကွံာ်တလါ ပှၤယဲၢ်ဂၤဒၣ်ဝဲဘၣ်တၢ်ခးသံအီၤပှဲၤထီၣ်ဝဲဒၣ်တလါမုၢ်နံၤန့ၣ်လီၤ. အပူၤကွံာ်တလါဒၣ်ဝဲန့ၣ် ပှၤသးပှၢ်တဂၤန့ၣ် အဝဲအိးထီၣ်ဝဲဒၣ် fire စံးတၢ်န့ၣ် အဝဲခးဝဲဒၣ်ကျိ ခးသံဝဲဒၣ်အဖိသၢဂၤလၢသရိာ်ပူၤ, ဒီးအကစၢ်ခးသံလီၤအသး, ဒီးပှၤလၢအအိၣ်ဝဲဒၣ်ဖဲန့ၣ်အကျါတဂၤစ့ၢ်ကီးန့ၣ် ခးသံဃုာ်ဝဲဒၣ်စ့ၢ်ကီး ခဲလၢာ်ခဲဆ့ပှၤယဲၢ်ဂၤန့ၣ်လီၤ. ဒီးတနံၤညါအံၤန့ၣ် California အ Governor Gavin Newsom ဒီးအမါ Jennifer ဒၣ်ဝဲ ပာ်ဖျါထီၣ်ဝဲဒၣ် statement လၢ တနံၤညါအံၤန့ၣ် မ့ၢ်ဝဲဒၣ်တၢ်သးအုးဖးဒိၣ်အမုၢ်နံၤလၢသးသမူဃုဖျၢၣ်ဒၣ်ဝဲ ဘၣ်ယူာ်ထီၣ်ဝဲဒၣ်လၢ တၢ်စုကဝဲၤတၢ်စုဆူၣ်ခီၣ်တကးအဃိန့ၣ်လီၤ. Jennifer ဒီး Governor Gavin Newsom ဒၣ်ဝဲန့ၣ် အသူၣ်အုးသးအုးဃုာ်ဒီးဟံၣ်ဖိဃီဖိသ့ၣ်တဖၣ်လၢ ပှၤလၢအအဲၣ်ဝဲဒၣ်သ့ၣ်တဖၣ် ဘၣ်လီၤမၢ်ဝဲဒၣ်အသးသမူဘၣ်ယူာ်ထီၣ်ကွံာ်ဝဲဒၣ်လၢ တၢ်ကဲထီၣ်သးတဘျီညါအံၤန့ၣ်လီၤ. ဒီးအဝဲကွဲးဝဲဒၣ် တၢ်လၢပသ့ၣ်ညါခဲအံၤန့ၣ် မ့ၢ်ဝဲဒၣ်တၢ်ခးသံလိာ်သးဒီဒူၣ်ဒီထၢကဲထီၣ်ဝဲဒၣ်အဂၤတခါ, ဒီးဟံၣ်ဖိဃီဖိသ့ၣ်တဖၣ် အပှၤလၢအအဲၣ်ဝဲဒၣ်သ့ၣ်တဖၣ်ဘၣ်လီၤမၢ်ကွံာ်ဝဲဒၣ်, ဒီးမ့ၢ်ဝဲဒၣ်တၢ်လီၤသးအုးဒိၣ်မးလၢထံကီၢ်အဂီၢ်န့ၣ်လီၤ. ဒီးကီၢ်အမဲရကၤဝဲအံၤန့ၣ် ကျိတၢ်စုဆူၣ်ခီၣ်တကးအဃိန့ၣ် တနံၣ်ဘၣ်တနံၣ်န့ၣ် ပှၤသံဝဲဒၣ်အါမးန့ၣ်လီၤ. ဟီၣ်ခိၣ်ဝီၤဝဲအံၤပာ်ဖျါထီၣ်ဝဲဒၣ်လၢ 2021 တနံၣ်ဧိၤန့ၣ် လၢကီၢ်အမဲရကၤပူၤဝဲအံၤန့ၣ် တၢ်လီၢ်တၢ်ကျဲသ့ၣ်တဖၣ်လၢတၢ်ခးသံလိာ်သးကဲထီၣ်ဝဲဒၣ် ဒီးပှၤသံဝဲဒၣ်ပှဲၤဂၤပှဲၤဂၤလဲၣ်န့ၣ်လီၤ. San Jose, California တၢ်ခးသံပှၤခွံဂၤလၢမ့ၤ 26 သီ, Colorado Springs မ့ၤ 9 သီတၢ်ခးသံပှၤဃုဂၤ, Orange, California မၤရှး 31 သီတၢ်ခးသံပှၤလွံၢ်ဂၤ, Boulder, Colorado မၢ်ၡး 22 သီ တၢ်ခးသံပှၤအဂၤ 10, Muskogee, Oklahoma February 2 သီ တၢ်ခးသံပှၤဃုဂၤ, Allen, Texas အ့ပြံ 3 သီ တၢ်ခးသံပှၤလွံၢ်ဂၤ, Indianapolis အ့ပြံ 15 သီ တၢ်ခးသံပှၤဃိးဂၤ, March 13 သီ တၢ်ခးသံပှၤလွံၢ်ဂၤ, January 24 သီ တၢ်ခးသံပှၤယဲၢ်ဂၤ, Chicago ဒီး Evanston, Illinois ဖဲန့ၣ် January 9 သီ တၢ်ခးသံပှၤယဲၢ်ဂၤ, Essex, Maryland ဖဲန့ၣ် မၢ်ၡး 28 သီ တၢ်ခးသံပှၤလွံၢ်ဂၤ, Boone, North Carolina အ့ပြံ 28 သီ တၢ်ခးသံပှၤလွံၢ်ဂၤ, Rock Hill, South Carolina အ့ပြံ 7 သီ တၢ်ခးသံပှၤဃုဂၤ, Atlanta March 16 သီ တၢ်ခးသံပှၤဃိးဂၤ, တၢ်ဝဲအံၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်လၢ 2021 တနံၣ်ဧိၤအပူၤဒၣ်လဲာ်န့ၣ်လီၤ. ထဲဒၣ်လီၤလၢ 2021 တနံၣ်ပူၤန့ၣ် ကျိတၢ်စုၣ်စုၣ်ခီၣ်တကးအဃိန့ၣ် ပှၤသံတစှၤန့ၢ်ဝဲဒၣ် 83 ဂၤဘၣ်. ဒီးတနံၣ်ညါအံၤလၢ 2022 အပူၤဒၣ်လဲာ်န့ၣ် နံၣ်ထီၣ်ဒံးဒၣ်ထဲဒၣ် 4 လါဧိၤတပှဲၤဒံးဒၣ်လဲာ်န့ၣ် တၢ်ခးသံလိာ်သးဒ်န့ၣ် ကဲထီၣ်ဝဲဒၣ်ခံဘျီသၢဘျီဒၣ်လဲာ်လံန့ၣ်လီၤ. သုဒိကနၣ်တၢ်ကစီၣ်ဝဲအံၤမ့ၢ်မုာ်န့ၣ် ဟ့ၣ်ယၤ thumbs up, ကွဲးလီၤ comment, share စ့ၢ်ကီးဝဲဒၣ် video ဝဲအံၤ ဒီး subscribe လၢ Daily Karen News Channel ဖီလာ်တက့ၢ်. တၢ်ဘျုး.